ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့အိၣ်မုာ်ဆိးပၢၤ မိၢ်ပၢ်ဖံဖုဒီပုၢ်ဒီဝဲၢ်လၢ ဟဲဒိကနၣ်တၢ်ဃဲၤပူသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါအံၤဒ်တဒံးဘၣ်ဒၣ်ဂၤဘၣ်. တဟါညါဒ်ယကဟဲတဲန့ၢ်သုဘၣ်ဃးဒီး တၢ်တဲလၢအလီၤသးကညီၤတၢ်တဲပူၤဖိ ကဲဝဲဒၣ်ဖိၣ်ဃဲဒီပုၢ်ဝဲၢ်ခံဂၤမ့ၢ်နီၤ. ဒီး ယတၢ်တဲဖိဒုးမ့ၢ်အမုာ်အတမုာ်ဒ် ယတသ့ၣ်ညါဘၣ်နီၤ. အဃိန့ၣ် ဒိးသန့ၤထီၣ်သးလၢပှၤကနၢ်ပူၤမုာ်ဒီးတမုာ်လီၤ. အဃိန့ၣ် နသုမ့ၢ်ကနၣ်ဘၣ်ယတၢ်တဲပူၤဒီး ဝဲဆူနီၤ တဘၣ်လိာ်သးပ့ၤနီၣ် အဟ့ၣ်ဂံၢ်ဘါယၤလၢ like, subscribe ဒီး share လီၤမ့ၢ်နီၤ. အဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်နီၤ ပတမၤယံာ်မၤနီၢ်ပသး ပကလဲၤလၢပတၢ်တဲပူၤလီၤ. ဒီးတၢ်စံးဝဲတဘျီ လၢသဝီတဖျၢၣ်ပူၤန့ၣ် တၢ်တဲဝဲဒၣ်လၢ အိၣ်ဒီးပှၤဒီဖိမိၢ်ဒီဖိပၢ်လွံၢ်ဂၤ ဒီးဖံသးပှၢ်တဂၤ ဒီးလၢတၢ်တပာ်သူၣ်ပာ်သးအပူၤဘၣ်န့ၣ်နီၤ တၢ်တဲဝဲဒၣ်လၢ တၢ်ဒီမါဝၤခံဂၤန့ၣ်မ့ၢ်နီၤ တၢ်ဒီမါဝၤခံဂၤန့ၣ်ဒီး အဝဲ ဒ်သိးဒီး အဝဲနီၣ်လ့ၣ်မ့ၢ်နီၤ ဆိကမိၣ်န့ၣ် အဝဲနီၣ်လ့ၣ်ကၢ်တလဲာ်မ့ၢ်နီၤ လ့ၣ်ကျီၢ်ဖါန့ၢ် ကျီၢ်ဖါန့ၢ်ခံဒုန့ၣ်မ့ၢ်နီၤ ကျီၢ်ဖါန့ၢ်ခံဒုန့ၣ်ဒီးအဂံၢ်ဆူၣ်မ့ၢ်နီၤ အဃိန့ၣ် အဝဲနနီၣ်မ့ၢ်ဆူၣ်ဒီး အဝဲစံၣ်နၤဝံၤဒီး ဘၣ်သ့ၣ်နီၤ နလ့ၣ်ဒ်ကျီၢ်တကျၢၤသ့မ့ၢ်နီၤ အဃိန့ၣ် လၢတၢ်တပာ်သူၣ်ပာ်သးအပူၤန့ၣ် တၢ်တဲဝဲဒၣ်လၢ အဝဲအဝၤတဂၤန့ၣ်မ့ၢ်နီၤ အဝဲနီၣ်လ့ၣ်န့ၣ် ဆူၣ်တလၢအဃိန့ၣ် လ့ၣ်လီၤတကျၢၤဒီး တၢ်တဲဒၣ်လၢ အသုသးသမူဟးထီၣ်ဝဲဒၣ်ခဲဒံးလီၤ သံလီၤ. အဃိန့ၣ်နီၤ အဝဲ တၢ်တဲဝဲဒၣ်လၢ တုၤမ့ၢ်လၢအဝဲသံဝဲနီၤ ပှၤဟဲက့ၤကၠီၤဝဲဒၣ်အကၠိၣ်န့ၣ် တဘျီန့ၣ်နီၤ မ့မ့ၢ်အဖိမုၣ်တဒါတဂၤန့ၣ်နီၤ အဖိမုၣ်န့ၣ်အိၣ်ခံဂၤမ့ၢ်နီၤ ပိာ်ခွါဒီးပိာ်မုၣ်တဂၤ မ့မ့ၢ်အဖိမုၣ်တဒါတဂၤန့ၣ်နီၤ ဟီၣ်ညါနီၤ ဟီၣ်ညါ ဟီၣ်ဟီၣ်ညါနီၤ တဘျီနီၤ အဖံန့ၣ်ဟဲဖီၣ်အီၤနီၤ အဖံန့ၣ်တဲအီၤနီၤ လံာ်မုၣ်နီၤ တဘၣ်လိၣ်ဟီၣ်ဘၣ် တဘၣ်လိၣ် သူၣ်ဆံးဘၣ်မ့ၢ်နီၤ အဃိန့ၣ် နကၠီအိၣ်ဒံးအဃိန့ၣ် ဖံဖံဒုးသးပှၢ်လံနီၤ ဖံဖံဒုးအိၣ်နၤဒုး တထၢလၢၤဘၣ် အဃိတယံာ်ဘၣ်ဒုး ဖံဖံဒုးကသံလီၤ အဝဲတဲဝဲလံာ်မုၣ်ယဲန့ၣ် ဒီးနမ့ၢ်အိၣ်ဒီး နမ့ၢ်အိၣ်လီၢ်ခံဒီး နအိၣ်နကၠီအီၤ အဝဲတဲန့ၣ်နီၤ တဲနီၤ တၢ်တဲနီၤ အိၣ်ဒၣ်ကဲန့ၣ်နီၤ တယံာ်တမီၢ်မ့ၢ်န့ၣ် တၢ်တဲလၢအဖံန့ၣ်နီၤ ဃုအီၣ်ဃာ်အီၣ်မ့ၢ်နီၤ လဲၤဃုအီၣ်ဃာ်အီၣ်လၢပှၢ်လၢ်ကျါ လဲၤဃုအီၣ် အဝဲ ဆွဲၣ်ဖိတဒီၣ်ဖိနီၤ တကံၤဖိ ဖဲန့ၣ်န့ၣ် တၢ်တဲလၢအိၣ်ဝဲဒၣ်ဖဲန့ၣ်နီၤ ဒီးအကၠီန့ၣ်နီၤ အိၣ်ဝဲကဲန့ၣ်တသ့ဘၣ် အကၠီန့ၣ်လီၤ. ဒီးအကၠီန့ၣ် ပာ်လီၤသးလၢ အဝဲကလဲၤဃုဝဲဒၣ်တၢ်မၤမ့ၢ်နီၤ. ဒီးအဝဲလဲၤစိာ်ထီၣ်ဝဲဒၣ်တၢ်မၤတခါတခါတခါန့ၣ် ပှၤတဟံးအီၤဘၣ်နီၤ. မနုၤအဃိလဲၣ်, ခီဖျိလၢ အ degree အလီၢ်အလၤဒီး အတၢ်ကူၣ်ဘၣ်ကူၣ်သ့တအိၣ်ဘၣ်အဃိန့ၣ် ပှၤတဟံးအီၤဘၣ်. ဒီးမၤတဘၣ်ဘၣ်နီၤ. ဒီးအိၣ်ဒီးအဖံယဲန့ၣ် အီၣ်ဒီးအဖံယဲန့ၣ် ဖဲန့ၣ်န့ၣ်နီၤ တၢ်တဲဝဲဒၣ်လၢ ဖံသးပှၢ်တဂၤန့ၣ်နီၤ, ခီဖျိလၢအသးပှၢ်ဒိၣ်တလၢအဃိန့ၣ် ပှၤသးပှၢ်တၢ်ဆူးတၢ်ဆါသ့ၣ်တဖၣ်န့ၣ် ဟဲဘၣ်အီၤဒီး တယံာ်တမီၢ်ဘၣ်ဒီးဖံသးပှၢ်န့ၣ် လဲၤပူၤကွံာ်ဝဲလီၤ. ဒီးအလံၤမုၣ်အိၣ်တ့ၢ်လီၢ်ခံဒီး တၢ်တဲဝဲဒၣ်လၢ ကွၢ်လီၤဝဲဒၣ်အမိၢ်ဂီၤ ဒီးအပၢ်ဂီၤ ဒီးအဖံဂီၤ ဒီးအဝဲဟီၣ်ဝဲကိးနံၤဒဲးလီၤ. ဘၣ်တနံၤန့ၣ် အဝဲ အဒ့မုၣ်န့ၣ်မ့ၢ်နီၤ ဆ့ၣ်နီၤဟီၣ်လၢဟံၣ်မဲာ်ညါလီၢ်ဆ့ၣ်နီၤန့ၣ် ကၠီဃာ်လၢအဖံဒီးအဖုအဂီၤန့ၣ် ကၠီဃာ်ဒီးအမိၢ်ဒီးအဖံဒီးအပၢ်အဂီၤန့ၣ် ဆ့ၣ်နီၤဟီၣ်လီၤနီၤ. ဒီးအကၠီန့ၣ်နီၤ အဝဲ ဘၣ်တၢ်တနံၤန့ၣ်ဒီး အဝဲလဲၤဃုဝဲဒၣ်တၢ်မၤလၢအဝဲ လၢသဝီပူၤနီၤ, လဲၤဃုတၢ်မၤလၢသဝီပူၤန့ၣ် လၢဝ့ၢ်ပူၤန့ၣ် လဲၤဃုတၢ်မၤန့ၣ် တန့ၢ်တၢ်မၤဘၣ်. ဒီးအဝဲကလဲၤကျဲခါန့ၣ် အဝဲထံၣ်ဝဲဒၣ်လၢ တၢ်ဂီၤဖိသ့ၣ်တဖၣ်န့ၣ်နီၤ, တၢ်ဂီၤဖိသ့ၣ်တဖၣ်န့ၣ်ဒီး ဂ့ၤမးလီၤ. ဒီးအဝဲပာ်လီၤအသးလၢ အဝဲကပှ့ၤန့ၢ်ဒ့မုၣ်နီၤ အဝဲကွၢ်လီၤဝဲဒၣ် အစ့ဒၢပူၤန့ၣ်မ့ၢ်နီၤ, စ့တအိၣ်နီတဘးဘၣ်. ဒီးအဝဲမၤတဘၣ်ဘၣ်. ဖဲန့ၣ်န့ၣ်နီၤ, ဖဲန့ၣ်န့ၣ် အဝဲဒ်သိးဒီး အလဲၤတဲဝဲဒၣ်စဲကၠၢ်န့ၣ်မ့ၢ်နီၤ, တဲဝဲဒၣ် မုၢ်ဂၤဧၢနီၤ, အံၤဒုးယလီၤကီဝဲဒၣ် အဝဲတၢ်ဂီၤဖိတဒုမ့ၢ်နီၤ, အဃိန့ၣ်ယပှ့ၤဒုးယစ့တအိၣ်ဘၣ်. မ့ၢ်နတၢ်မၤအိၣ်တခါခါယါနီၤ ဒ်သိးဒီး ယကန့ၢ်ဘၣ်ဝဲဒၣ်တၢ်ဂီၤဖိတဒုအံၤအလုၢ်အပှ့ၤန့ၣ် ဘီဒုးမုၢ်ဂၤန့ၣ်တဲအီၤ, ဖိဒိၣ်ခွါဒီး အဝဲမုၢ်ဂၤန့ၣ်တၢ်မၤတအိၣ်ဘၣ်, သနာ်က့သ့ၣ် အဝဲလဲၤသ့ဃၢၤန့ၢ်မုၢ်ဂၤလီခီလဲၣ်န့ၣ်မ့ၢ်နီၤ, ပှၤအီၣ်ဒၣ် ပှၤဟဲပှ့ၤအီၣ်ပှ့ၤအီၣ်ဒၣ်သ့ၣ်တဖၣ်န့ၣ် လီခီအိၣ်ပူၤလီၤမ့ၢ်နီၤ, အဃိန့ၣ် လဲၤသ့ဃၢၤန့ၢ်မုၢ်ဂၤလီခီခါန့ၣ်မ့ၢ်န့ၢ်န့ၣ်မ့ၢ်နီၤ, မုၢ်ဂၤ ကကွၢ်ဟ့ၣ်နၤ တဘျီန့ၣ်နီၤ အဝဲသးခုမး, ဒီးအဝဲလဲၤသ့ဃၢၤန့ၢ်ဝဲဒၣ်လီခီနီၤ, လီခီဖဲ ပှၤဟဲပှ့ၤအီၣ်တၢ်သ့ၣ်တဖၣ်န့ၣ် အီၣ်တၢ်ဝဲလီခီအိၣ်တ့ၢ်ဆၢန့ၣ် အဝဲသ့ဃၢၤသ့ဃၢၤသ့ဃၢၤနီၤ, သ့ဃၢၤဝံၤဘျီန့ၣ်နီၤ, တၢ်တဲလၢမုၢ်ဂၤန့ၣ် ဖ့ၣ်လီၤလၢခံ 20 နီၤ လၢတၢ်ကပီၤတဒု, ဒီးအဝဲဟဲက့ၤလီၤဒီးသူၣ်ဖှံသးညီ ဟဲက့ၤ, ဟဲက့ၤပှ့ၤန့ၢ်ဝဲဒၣ်ဒ့မုၣ်ကိၣ်နီၤ, လၢကျဲန့ၣ်, တၢ်အီၣ်တၢ်အီတက့ၢ်န့ၣ်မ့ၢ် ဒီးအဝဲဟဲက့ၤဟဲက့ၤဝဲဒီး ဟဲက့ၤတုၤလၢနီၤ အဝဲ အဒ့မုၣ်အအိၣ်နီၤ, အဒ့မုၣ်အဝဲကွၢ်လၢအယံၤန့ၣ်, အဒ့မုၣ်တဂၤန့ၣ် ဆ့ၣ်နီၤဟီၣ်ယါနီၤ, မိၢ်ပၢ်တအိၣ်လၢၤဘၣ်. ဖဲန့ၣ်န့ၣ်နီၤ အဝဲက့ၤပျးဝဲဒၣ်လၢတၢ်ဂီၤဖိလၢအဒ့မုၣ်မဲာ်ညါန့ၣ်, ဟဲက့ၤပျးတၢ်ဂီၤဖိဒ့မုၣ်မဲာ်ညါ အဝဲတဲဒ့မုၣ်နီၤ, တဲဒၣ်ဒ့မုၣ်နီၤ တလိၣ်ဟီၣ်ဘၣ် တဘၣ်လိၣ်ဟီၣ်လၢၤဘၣ်နီၤ, အံၤဒုးတဲဒၣ် အဝဲလိာ်ကွဲတၢ်ဖိမးနီၤ တဲဒၣ် အံၤ တနံၤန့ၣ် အဝဲလိာ်ကွဲတၢ်ဖိနီၤ လၢဒ့မုၣ်မဲာ်ညါန့ၣ်, ဖဲန့ၣ်န့ၣ်နီၤ အဒ့မုၣ်န့ၣ် အဝဲန့ၢ်ဝဲဒၣ်တၢ်ဂီၤဖိမးနီၤ အဝဲနံၤအီၤနီၤ သးမုာ်အီၤတက့ၢ် ဒီးတဲဒၣ်နီၤ အကၠီန့ၣ်နီၤ အဝဲဆ့ၣ်နီၤဖီၣ်ဟုဝဲဒၣ်ဒ့မုၣ်ဒီး မဲာ်ထံန့ၣ်လီၤလီၤနီၤ, ကအီၣ်ဘၣ်အီဘၣ်ဂီၢ်န့ၣ် ကီကီခဲခဲ, ဖဲန့ၣ်န့ၣ်နီၤ အဝဲ ပာ်လီၤသးလၢမုၢ်ဂၤလီၤန့ၣ် အဝဲကလဲၤဃုာ်ဒီးတၢ်မၤတၢ်သီတခါလီၤ. ဒီးအိၣ်ဝဲဒၣ်နီၤ, မၤဝဲဒ်န့ၣ် မၤဝဲဒ်န့ၣ်ဘၣ်ဒီး တၢ်တဲဝဲဒၣ်လၢ အဝဲ အကၠီန့ၣ်မးနီၤ တဲဒ့မုၣ်ဒ်မုၢ်ဂၤလီၤဘၣ်ဒီး တဲဒ့မုၣ်အံၤဒီး ကၠီကၠီကလဲၤဃု နၤကိၣ်ပှ့ၤနီၤ အိၣ်လၢဟံၣ်အိၣ်မူနီၤအံၤနီၤ အဝဲတဲဒ့မုၣ်, တဘျီန့ၣ်နီၤ အဝဲလဲၤလီၤနီၤ လဲၤမးနီၤ, လဲၤဃုဝဲတၢ်မၤတခါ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 န့ၣ် တန့ၢ်ဘၣ်တၢ်မၤနီတခါဘၣ်. ဖဲန့ၣ်န့ၣ်နီၤ အဝဲလဲၤဝဲဝဲဒၣ်လၢနီၤ ပှၤထိလီၢ်တခါ, ပှၤထိလီၢ်ဘၣ်နီၤ, အဝဲလဲၤဃ့ဝဲတၢ်မၤန့ၣ်နီၤ, အဝဲလဲၤဃ့တၢ်မၤလၢဘၣ်ဃးဒီးပှၤမၤကဆှဲကဆှီတၢ်ဟးလီၢ် ပှၤထိးဒီးတၢ်နီၤ ပှၤကွဲးပျီတၢ်, သနာ်က့သ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ပှၤကညီမၤဝဲလၢာ်လံမးနီၤ. ဘျီဒီး အဝဲပှဲၤထိခိၣ်ဒီးန့ၣ် ဟဲကွၢ်မးနီၤ, တဲဝဲဒၣ် တၢ်ဖံးတၢ်မၤလၢနဂီၢ်ဒီးအိၣ်တခါမးနီၤ, မ့ၢ်နမၤကဲဧါတကဲဧါဒီး ဖးတံၢ်တသ့ၣ်ညါဘၣ်နီၤ အဝဲတဲဝဲဒ်န့ၣ်. ဘျီဒီး အဝဲဖိၣ်ဃဲနီၤ ဖိၣ်ဃဲတဲအီၤ, ဖိၣ်ဃဲတဲဝဲဒၣ် ဒီးမ့ၢ်ယန့ၢ်တၢ်မၤသ့ၣ်တဖၣ်န့ၣ် အကဲတၢ်မၤမနုၤလဲၣ်. တၢ်မၤတခါဒီး အကဲဒၣ်အိၣ်ဒၣ်ပှၤထိတခါလီၤမးနီၤ, နမ့ၢ်ဘၣ်သးမၤပှၤထိဒီး တၢ်မၤနဂီၢ်အိၣ်တခါလီၤ. တဘျီန့ၣ်နီၤ အဝဲအၢၣ်လီၤအီလီၤဝဲဒၣ် ပှဲၤထိခိၣ်တၢ်န့ၣ်မးဒီး ပှၤထိခိၣ်တၢ်နီၤ, အဝဲအၢၣ်လီၤအီလီၤဝဲနီၤ အဝဲဆဲးလီၤမံၤဆဲးလီၤသၣ်နီၤ ဆီၣ်လီၤစုမုၢ်ကျၢၢ်ဘၣ်ဒီး အဝဲဟဲက့ၤဒီးနီၤ, ဟဲက့ၤဘၣ်နီၤ အဝဲသူၣ်ခုသးခုညါနီၤ အဝဲသူၣ်ခုသးခုဘၣ် အဝဲတဲဒ့မုၣ်နီၤ, တဲဝဲဒ့မုၣ်နီၤ အံၤဒီး ကၠီကၠီန့ၢ်ဝဲဒၣ်တၢ်မၤလံဒၣ်, နဘၣ်သးအီၣ်မနုၤလဲၣ် နဘၣ်သးန့ၢ်မနုၤလဲၣ်ဒီး ကၠီကၠီမ့ၢ်မၤဘၣ်တၢ်တတီၤဒီး ကၠီကၠီပှ့ၤနၤန့ၣ်လီၤနီၤ အဝဲတဲဒ့မုၣ်. တဘျီန့ၣ်ဒ့မုၣ်တဲဝဲနီၤ သးဘၣ်သးလီၤကီ အဝဲဒ်သိးဒီးဖိသၣ်တၢ်လိာ်ကွဲမးနီၤ တၢ်ဒ့မုၣ်လၢကဲဒၣ်ဖိသၣ်ဒ်လီၤအဃိန့ၣ် ဘၣ်သးလီၤကီတၢ်လိာ်ခိၣ်လိာ်ကွဲ ပိာ်မုၣ်တၢ်လိာ်ခိၣ်လိာ်ကွဲသ့ၣ်တဖၣ်န့ၣ်မးနီၤ. ဖဲန့ၣ်န့ၣ်နီၤ အဝဲအကၠီန့ၣ်နီၤ ကဘၣ်စံးလူအသးမးနီၤ ဒ်သိးဒီးအဝဲကထိဝဲဒၣ်အဂီၢ်န့ၣ် အဝဲဟံးန့ၢ်ဝဲဒၣ်နီၤ တဲသွံ အဝဲထၢၣ်သွံဒ်သိးဒီး လၢအဝဲမနုၤလဲၣ် ဒ်သိး ပှၤကညီလၢအအိၣ်ဘၣ်လၢခဲပူၤသ့ၣ်တဖၣ်န့ၣ်မးနီၤ အကသ့ၣ်ညါဘၣ်ဝဲလီၤ. ဖဲအိၣ်ဝဲဒၣ်ခဲပူၤ အဝဲပှၤကိးဝဲဒၣ် မိၢ်ဂ့ၤသၣ်တဲအိၣ်တခါမး မိၢ်ဂ့ၤသၣ်တဲဘၣ်ဒီး ပှၤကိးအံၤလဲၣ် တဲလူၢ်ဘဲဟီ ယကိးတဘၣ်ဘၣ်နီၤ မိၢ်ဂ့ၤသၣ်တဲမၤသးအဝဲဃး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 မး မိၢ်ဂ့ၤသၣ်တဲဂၤန့ၣ် ကဲန့ၣ် အကဲဒ်သိးဒီးလုၢ်လီၤမးတဲဂၤန့ၣ် အဝဲဟံးန့ၢ်ဝဲတဲတဖျၢၣ်န့ၣ်မးနီၤ အဝဲလဲၤဝၤန့ၢ်အမဲာ်လၢထံကျိပၤန့ၣ် အဒ့မုၣ်လၢပိာ်ခံနီၤ လၢတၢ်ဖိတဒု ဘၣ်ဒ့မုၣ်တဲအီၤ ဒီးကၠီဒီးနမၤမဲာ် နမၤမနုၤလဲၣ် ဘၣ်ဒီးအဝဲအကၠီကွၢ်တၢ်မဲာ်နီၤ အကၠီတဲအီၤဒ့မုၣ်နီၤ ကၠီကၠီကမၤလိသးမးနီၤ ကၠီကၠီကမၤလိသး ကမၤလိသးလၢထိတပၤမးနီၤ အဝဲတဲဒ့မုၣ် ကဲန့ၣ်ဟီနီၤ အဒ့မုၣ်တဲနီၤ တဘျီနီၤ အဝဲဝၤဝဲမဲာ်သ့ၣ်တဖၣ်န့ၣ်ဝံၤဘျီန့ၣ် အဝဲက့ၤ ကဲလီၤကစဲးဝဲဒၣ်လၢနီၤ ဟံၣ်မဲာ်ညါ တခီဒ့ တခီဒ့တခါန့ၣ်အလိၤမးနီၤ တခီဒ့တခါန့ၣ်အလိၤ တဘျီန့ၣ်နီၤ အဝဲထိလိသးလီၤနီၤ ထိလိသးဝဲခီနီၤ အဒ့မုၣ်အီၤဒီး ဆ့ၣ်နီၤကွၢ်ဖဲဟံၣ်မဲာ်ညါန့ၣ် ဆ့ၣ်နီၤကွၢ်ဖဲဟံၣ်မဲာ်ညါန့ၣ်နီၤ အဝဲကွၢ်အကၠီန့ၣ် အကၠီန့ၣ်ထိလိသးလီၤနီၤ ဒီးအကၠီန့ၣ်ထိလိသးလီၤ. ဖဲန့ၣ်နီၤ တၢ်တဲဒၣ်လၢ မုၢ်နံၤမုၢ်သီဘၣ်လၢ အဝဲ အကၠီန့ၣ်ထိလံမးနီၤ ဒီးအကၠီန့ၣ် တဲအီၤနီၤ ဒ့မုၣ်နီၤ အံၤအိၣ်လၢဟံၣ်ဒ့အိၣ်မုၢ်မုၢ်နီၤ ဘၣ်မနုၤအဃိလဲၣ် ကၠီကၠီဒုးကဘၣ်လဲၤမၤတၢ်နီၤ ဒီးအကၠီန့ၣ် လဲၤထိလီၤနီၤ လဲၤထိနီၤ ထိဝဲနီၤ ထိ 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 ထိနီၤ မဲာ်သၣ်အုၣ်လၢအုၣ်လါ ဘၣ်တူၢ်ဘၣ်ကိးဝဲအဆါသ့ၣ်တဖၣ်န့ၣ်နီၤ ခိၣ်ညီၣ်ခါညီအံၤနီၤ ဒီးထိဝဲန့ၣ်နီၤ တၢ်တဲဒၣ်လၢ မ့ၢ်ဝဲဒၣ်ခီဖျိလၢအဝဲတကဲဝဲဒၣ်ပှၤထိဖိစဲးနီၣ်ဘၣ်အဃိန့ၣ်နီၤ တၢ်တဲလၢအဝဲဘၣ်ဒိနးလီၤ. ဒီးအဝဲထိဝဲနီၤ တၢ်တဲဒၣ်လၢအဝဲတဆိအံၤဘၣ်နီၤ တနၢၤအံၤဘၣ်နီၤ ပယီၤတဲဝဲဒၣ်လၢ သယံၤပှဲၤမ့ၢ်နီၤ ပယီၤတဲဝဲဒၣ်လၢသယံၤပှဲၤနီၤ တဆိဘၣ်တနၢၤဘၣ် သယံၤပှဲၤလီၤ. အဃိန့ၣ်နီၤ အဝဲန့ၢ်ဘၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ် ဒီးအဝဲဟဲက့ၤလီၤ ဟဲက့ၤပှ့ၤဝဲဒၣ်ဒ့မုၣ်တၢ်အီၣ်တၢ်အီသ့ၣ်တဖၣ်န့ၣ် တဘျီန့ၣ်နီၤ အဝဲပာ်လီၤအသးလၢ အကဆှၢဝဲဒၣ်ဒ့မုၣ်လၢကၠိလီၤနီၤ. ဒီးဖဲန့ၣ်န့ၣ်နီၤ အဝဲဆှၢဝဲဒၣ်ဒ့မုၣ်လၢကၠိလီၤ. ဒီးဒ့မုၣ်န့ၣ်နီၤ စးထီၣ်ဝဲဒၣ်ကၠိလီၤ. ဒီးကၠီန့ၣ်နီၤ အဝဲ မုၢ်ဆ့ၣ်အီၤန့ၣ်နီၤ တဲလၢ လဲၤထိ ဒီးဟါလီၤခီန့ၣ် ဟဲက့ၤပိာ်ကၠိဝဲဒၣ်ဒ့မုၣ် ဒီးဟဲက့ၤအီၣ်မ့ၤအီထံဒ်သိးလီၤနီၤ. တၢ်တဲဒၣ်မၤဝဲဒ်န့ၣ်ဒ်န့ၣ်နီၤ ထိမးမးနီၤ ဟဲက့ၤစံးလိာ်သး ဘၣ်တဘျီန့ၣ်နီၤ အဝဲ လီၤဘှံးဒိၣ်တလၢာ်မ့ၢ်နီၤ အဝဲထိလီၤဘှံးဒိၣ်တလၢာ်ဘၣ်ဒီး တၢ်တဲလၢမုၢ်မီၤန့ၣ်မ့ၢ်နီၤ အက့ၤဝဲဒၣ် ပှၤစ့ခီအိၣ်ဝဲဒၣ်တဂၤဒံး ဒီးပှၤစ့ခီတဂၤန့ၣ်သ့ၣ်နီၤ တၢ်တဲဒၣ်လၢအဝဲတဆိကမိၣ်ဆိကမးတၢ်နီတမံၤဘၣ် ဒီးအဝဲ ကဘၣ်လဲၤလီၤ မုၢ်ဝါထီၣ်ဘၣ်ဒီးအဝဲ လဲၤလီၤ လဲၤဘၣ်ဒီး တၢ်တဲလၢအဝဲထိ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 နီၤ ပှၤထိန့ၣ် ရ့ပၠၢ်ပၢၢ် ထိရ့ပၠၢ်ပၢၢ်နီၤ ခီဖျိလၢအဂံၢ်တအိၣ်ဘၣ်နီၤ. ဘၣ်မနုၤအဃိလဲၣ် အဝဲမ့ၢ်တထိဘၣ်ဒီး အဝဲတန့ၢ်ဘၣ်စ့ယံၣ်ဘၣ် အဃိန့ၣ် အဝဲဘၣ်ထိဝဲမ့ၢ် ထိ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 ဝဲနီၤ တၢ်တဲလၢနီၤ အဝဲမၤတပ့ၢ်လၢၤဘၣ် ဒီးအဝဲဃ့အိၣ်ဘှံး ပယီၤဖိတဲဒၣ်မနုၤလဲၣ် အနါတီပှဲၤမနံၣ်လဲၣ် အနါတီသိမနံၣ်ဧါ အိၣ်တခါမ့ၢ်နီၤ သိမနံၣ်အနါတီမ့ၢ် ပယီၤဖိတဲဒၣ်ဒ်န့ၣ် ဒီးအဝဲဃ့အိၣ်ဘှံးဒၣ် 3 မနံၣ် ဖဲန့ၣ်န့ၣ်နီၤ အဝဲ အိၣ်ဘှံးလီၤနီၤ ကိးဝဲသးလီၤနီၤ. ဒီးအဝဲဖဲအဝဲအိၣ်ဘှံးအဆၢကတီၢ်န့ၣ်နီၤ အဝဲနီၣ်ဘၣ်ဝဲဒၣ်လၢအဒ့မုၣ် အထံၣ်တမှံဝဲဒၣ်ဒ့မုၣ်မ့ၢ်နီၤ လၢအဒ့မုၣ် လိာ်ကွဲဒီးအီၤလၢတၢ်သူၣ်ဖှံသးညီအပူၤသ့ၣ်တဖၣ်န့ၣ် အဝဲကွၢ်ဒီး အဝဲထံၣ်ဝဲဒၣ်ဒီးအဝဲ ဒ်သိးဒီး အသးသဟီၣ်န့ၣ်ဟဲဆူၣ်ထီၣ်မ့ၢ်နီၤ ခီဖျိလၢအဝဲ ထံၣ်က့ၤဝဲဒၣ်ဒ့မုၣ်နီၤ တၢ်လိၣ်ဘၣ်သ့ၣ်တဖၣ်န့ၣ်ဘၣ်ဒီး အသးသဟီၣ်န့ၣ်ဟဲဆူၣ်ထီၣ်လီၤ. အဃိန့ၣ်အဝဲထိလီၤနီၤ ထိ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 နီၤ ပှၢ်နီၤ ထိဝဲဒၣ်တဂၤန့ၣ်နီၤ တဲလၢ အမံၤဒိၣ်ထီၣ်သၣ်ဒိၣ်အံၤလီၤနီၤ ကဲထီၣ်ဝဲဒၣ်ပှၤထိဖိတဂၤ ဖဲန့ၣ်န့ၣ်နီၤ တဲလၢအဝဲ အဝဲဒ်သိးဒီး အကျိၣ်စ့အိၣ်စ့လံမ့ၢ်နီၤ ကျိၣ်စ့အိၣ်စ့မ့ၢ်နီၤ အဝဲဟးမၤစၢၤက့ၤဝဲဒၣ် ပှၤဖှီၣ်ဖိယာ်ဖိလၢနီၤ တၢ်အီၣ်ဘၣ်အီဘၣ်သ့ၣ်တဖၣ်န့ၣ် ဟးလူၤမၤစၢၤက့ၤဝဲဒၣ် ကယီကယီလီၤ. ဒီး ပမ့ၢ်တဲလၢအဆိအချ့န့ၣ်နီၤ ဒ်သိးဒီးအဝဲ အထိအါတလၢဘၣ်နီၤ တၢ်တဲဒၣ်လၢ ဒ်သိးပှၤသ့ၣ်ညါအီၤဒီဒူၣ်ယါမ့ၢ်နီၤ ပှၤသ့ၣ်ညါဒူၣ်အဟးလူၤမၤစၢၤဝဲဒၣ်ပှၤဖှီၣ်ဖိယာ်ဖိဒီး ပှၤသ့ၣ်ညါအီၤယဲ ဒီးတကးဒံးဘၣ်နီၤ အဝဲဆှၢဝဲဒၣ်ဒ့မုၣ်လၢကၠိန့ၣ် တၢ်တဲဝဲဒၣ်လၢအဒ့မုၣ်န့ၣ် ဖိထီၣ်ဝဲဒၣ်ကၠိဂ့ၤဂ့ၤဘၣ်ဘၣ်လီၤနီၤ. ဒီးအဒ့မုၣ်န့ၣ် ကထီၣ်ဆဲးဝဲဒၣ်အဝဲ အဝဲဒ်သိးဒီး ကသံၣ်သရၣ်အလါမ့ၢ်နီၤ ကသံၣ်သရၣ်အတၢ်မၤလိနီၤ အဃိန့ၣ် အဝဲန့ၣ်ကဘၣ် ဒ်သိးဒီး ကသံၣ်သရၣ်တၢ်မၤလိန့ၣ် အဝဲဘၣ်ဖ့ၣ်ကျိၣ်စ့အဂီၢ်မ့ၢ်နီၤ နကဘၣ်ဘျၢလီၤဝဲဒၣ် ကျိၣ်စ့သ့ၣ်တဖၣ်န့ၣ်ဒီဒူၣ်လီၤအဃိန့ၣ် အကၠီန့ၣ်ဘျၢလီၤဝဲဒၣ်ကျိၣ်စ့သ့ၣ်တဖၣ်န့ၣ်တကးဒံးဘၣ်နီၤ ဒ်သိးဒီးဟံၣ်ဖးဒိၣ်လၢအပှ့ၤသ့ၣ်တဖၣ်န့ၣ် ကဘၣ်ဆါလီၤက့ၤဝဲဒၣ်ဟံၣ်လီၤ. ဒီးအဝဲ ဖ့ၣ်လီၤဝဲဒၣ်ကျိၣ်စ့သ့ၣ်တဖၣ်န့ၣ်လၢဒ့မုၣ်စုပူၤခဲလၢာ်လီၤ. ဒီးဒ့မုၣ်န့ၣ်နီၤ လဲၤထီၣ်ဝံၤကၠိလၢဝဲလၢဝ့ၢ်ဖးဒိၣ်ပူၤလီၤ. ဒီးဖဲန့ၣ်န့ၣ်နီၤ အကၠီန့ၣ်နီၤ တၢ်တဲလၢဟ့ၣ်လီၤအသးလၢကထိကဒီးလီၤ. ဒီးလဲၤထိဝဲလီၤ. ထိဝဲဒၣ်န့ၣ်နီၤ ထိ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 ဒီး တၢ်တဲလၢနီၤ ပမ့ၢ်ဘၣ်တဲန့ၣ် အဝဲညါအိၣ်န့ၣ်မ့ၢ်နီၤ အိၣ်ဝဲဒၣ် 40 ဘျဲၣ်ဘျဲၣ်န့ၣ်မ့ၢ်နီၤ. ပှၤကညီ 40 ဘျဲၣ်ဘၣ်တၢ်နီၤ သးပှၢ်လံမ့ၢ်နီၤ သးပှၢ်ဘၣ်ဒုးတၢ် ဂံၢ်ဘါဒီးတအိၣ်အါလၢၤဘၣ်. အဃိသတးန့ၣ် တၢ်တဲဒၣ်လၢအဒ့မုၣ်န့ၣ်မ့ၢ်နီၤ အဒ့မုၣ်န့ၣ် ထီၣ်ဝဲဒၣ်ကၠိန့ၣ်နီၤ တၢ်တဲဝဲဒၣ်လၢ အဝဲထံၣ်လိာ်သးဒီးပိာ်ခွါတဂၤယဲနီၤ. ပိာ်ခွါတဂၤန့ၣ်နီၤ အဲၣ်ဝဲမးနီၤ ဖဲထံၣ်လိာ်သးသီခါဒီးအဲၣ်အီၤဂ့ၤမးနီၤ. ဒီးအဲၣ်လိာ်သးအဲၣ်လိာ်သးအဲၣ်လိာ်သးဘၣ်န့ၣ် တၢ်တဲဒၣ်လၢနီၤ ထီၣ်ဝဲဒၣ်ဒီးကသံၣ်သရၣ်တၢ်မၤလိဝံၤတဘျီန့ၣ် ဒီးတၢ်ပိာ်ခွါတဂၤန့ၣ် ဟဲဃ့အီၤလၢကဖျီသးလီၤနီၤ. ဒီးအဝဲတဲဝဲဒၣ်တၢ်ပိာ်ခွါတဂၤန့ၣ်နီၤ တဲဝဲဒၣ်နီၤ ကၠီနီၤ အံၤဒုး သးကဘၣ်သံကွၢ်သံဒိးဝဲဒၣ်သးကၠီဒၣ် သးကၠီမ့ၢ်ဟ့ၣ်သးခွဲးလၢသးမ့ၢ်ဘၣ်အဲၣ်နၤဒုး သးကအဲၣ်လီၤမ့ၢ်နီၤ. သနာ်က့သ့ၣ်ဒုး ခဲခဲဒုး သးအဲၣ်နၤလံမ့ၢ်နီၤ. သနာ်က့သ့ၣ်ဒုး သးကၠီတၢ်ကလုၢ်မ့ၢ်တလီၤဘၣ်ဒုး သးအဲၣ်နၤတသ့ဘၣ်နီၤ. အဃိန့ၣ် သးဘၣ်က့ၤသံကွၢ်ဝဲဒၣ်သးကၠီတထံၣ်မ့ၢ်နီၤ. ဒီးတၢ်ပိာ်ခွါန့ၣ်တဲအီၤနီၤ ဒီးမ့ၢ်ကဲန့ၣ်ဒီး နမ့ၢ်ဘၣ်က့ၤ သံကွၢ်တကၠီဒီး က့ၤသံကွၢ်ယါနီၤ. တၢ်ဂ့ၢ်တၢ်ကီတၢ်ခဲတအိၣ်နီတမံၤဘၣ်. ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်နီၤ အဝဲ အကၠိပျၢ်မ့ၢ်နီၤ အကၠိပျၢ်ထီၣ်ထီၣ်မၤလိအံၤမ့ၢ်နီၤ ဖျိဝဲဒၣ်နီၤ စံၣ်လီၤပှဲၤဂ့ၤဘၣ်ဘၣ်မ့ၢ်နီၤ ဟဲက့ၤလီၤ. ဟဲက့ၤဘျီန့ၣ်နီၤ တၢ်တဲဒၣ်လၢ ပမ့ၢ်ဘၣ်တဲန့ၣ် အဝဲဒ်သိးဟဲက့ၤသံကွၢ်အကၠီမ့ၢ်နီၤ ဟဲက့ၤသံကွၢ်အကၠီဘျီဒီး အကၠီန့ၣ်တဲအီၤနီၤ ဒီးဒ့မုၣ်နီၤ နၤဒုး တၢ်ဆိကမိၣ်လၢအခါဘၣ်လၢကဘၣ်ဖီကဘၣ်သးလံ အဃိန့ၣ် နကြၢးဟံးလံမ့ၢ်နီၤ အဝဲမ့ၢ်အဲၣ်နၤလီၤတံၢ်လီၤဆဲးအီၤဒုးန့ၣ်နီၤ တၢ်ကိၢ်တၢ်ဂီၤတအိၣ်ဘၣ် သးဘၣ်ယိၣ်လၢအဝဲ အတအဲၣ်နၤလီၤတံၢ်လီၤဆဲးဘၣ် ဒီးကဟဲမၤဘၣ်ဂီၢ် ပဟံၣ်ဖိဃီဖိအတၢ်အိၣ်သးသ့ၣ်တဖၣ်ဒီး ကကဲထီၣ်တၢ်ကီတၢ်ခဲနီၤ အကၠီတဲအီၤဒ်န့ၣ် ဒီးနီၤ တုၤလၢအကၠီဟ့ၣ်အီၤတၢ်ခွဲးဝဲန့ၣ်နီၤ တၢ်တဲဒၣ်လဲာ်ဒီး အဝဲလဲၤထံၣ်လိာ်သးဒီး အတၢ်အဲၣ်နီၤ လဲၤထံၣ်လိာ်သးအတၢ်အဲၣ်ဝဲန့ၣ်နီၤ အဝဲတဲဒၣ်လၢသးကၠီဟ့ၣ်သးခွဲးလံနီၤ ဒီးနမ့မ့ၢ်ပှၤတဂၤလၢ အအဲၣ်ယၤဒီး ယကၠီဒီး တူၢ်လိာ်နၤဂ့ၤဘၣ်ဘၣ်လီၤနီၤ သးကၠီဒီးတဘၣ်သးမၢလၢသးဘၣ်တၢ်ကီတၢ်ခဲတၢ်နးတၢ်ဖှီၣ်ဘၣ်နီၤ သးဟံၣ်ဖိဃီဖိစ့ၢ်ကီးတကြၢးဘၣ်တၢ်နးတၢ်ဖှီၣ်ဘၣ် ဖဲန့ၣ်နီၤ ဒီး တၢ်တဲဝဲဒၣ်လၢနီၤ အသုးန့ၣ်နီၤ မၤဂ့ၤမၤဝါအသးဒီးအိၣ်ဃုာ်အီၣ်ဃုာ်လီၤ. ဖဲန့ၣ်န့ၣ်နီၤ အကၠီတဂၤန့ၣ်ဟီဒီး ပမ့ၢ်ဘၣ်တဲန့ၣ် စးလၢနီၤ အညါဘီၣ်ခါတုၤလၢအခဲအံၤန့ၣ် ခီဖျိလၢအဝဲထိတၢ်အါတလၢအဃိန့ၣ်နီၤ ဒ်သိးဒီး ပမ့ၢ်ဘၣ်တဲန့ၣ် အဘၣ်ဒိမ့ၢ်နီၤ ယတဲန့ၢ်သုဖဲအံၤနီၤ တၢ်လၢပှၤထိသ့ၣ်တဖၣ်န့ၣ်ဒုးနီၤ ဖဲအသူၣ်စၢ်သးစၢ်ခါဒီး အဂံၢ်အဘါဒီးဆူၣ်လီၤနီၤ အသုတသ့ၣ်ညါလီၤအသးလၢအသုန့ၣ် ဘၣ်ဒိဘၣ်ထံးလၢအကိာ်ပူၤလၢအဒွဲပူၤအါဘၣ်နီၤ. အဃိန့ၣ်နီၤ တုၤမ့ၢ်လၢအကၠီတဂၤန့ၣ် သးပှၢ်ထီၣ်အိၣ်ဝဲ 70 ဝဲလဲၣ် 50 60 န့ၣ်နီၤ တၢ်တဲဒၣ်လၢနီၤ အီၤန့ၣ် ဒ်သိးဒီး အထူၣ်အပျၢ်သ့ၣ်တဖၣ်န့ၣ်တမၤလၢၤဘၣ် ဒီးကိာ်ပူၤအဒွဲသ့ၣ်တဖၣ်န့ၣ်ဒုးနီၤ တၢ်တဲဝဲဒၣ်လၢ ပိာ်မုၣ်ပိာ်ငွဲၣ်ပိာ်ပြဲးပိာ်ပြဲးလၢာ်လံနီၤ ဒ်သိးကိာ်ပူၤသ့ၣ်တဖၣ်န့ၣ်နီၤ လီၤမုၢ်လီၤဘျဲးလံနီၤ. အဃိသတးန့ၣ်နီၤ အကၠီတဂၤန့ၣ်ဟီဒုးနီၤ တၢ်တဲဒၣ်လၢတၢ်တနၤန့ၣ်နီၤ အဂံၢ်န့ၣ်လၢာ်ဖုးဟီဒုး အထူၣ်အပျၢ်သ့ၣ်တဖၣ်န့ၣ်ထီၣ်ဆိ ဒီးအစုတနီၤခီၣ်တနီၤ ခါအ့ၣ်က့ၤကျါ ဒီးတၢ်တဲဝဲဒၣ်လၢ အကၠီတဂၤန့ၣ်မ့ၢ်နီၤ ကဲထီၣ်ဝဲဒၣ် အဝဲ ပမ့ၢ်ဘၣ်တဲန့ၣ်နီၤမ့ၢ်နီၤ ကဲထီၣ်က့ၤဝဲဒၣ် ပမ့ၢ်ဘၣ်တဲလၢတၢ်တဲလၢာ်လၢာ်ဟီဒုးနီၤ တၢ်တဲလၢအဆူၣ်အကိၢ်အဒူသ့ၣ်တဖၣ်ဒီး ကဲထီၣ်က့ၤဝဲဒၣ်လၢ handicap မ့ၢ်နီၤ handicap disability ဒီး ဒ်သိးဒီးအဝဲဖံးကါမ့ၢ်နီၤ ယိၤကိးဝဲဒၣ်ဖံးကါ ဖံးကါ ဆိကမိၣ်ဖံးကါဒ်ဒီး အဝဲနသုသ့ၣ်ညါနီၤ တမ့ၢ်ဝဲဒၣ်ကၠီၤဝါဃးဘၣ်နီၤ တမ့ၢ်ကၠီကၠီၤဝါဃးဘၣ် ကဲဒၣ်ဖံးကါနီၤ ကၠီ handicap ဖဲန့ၣ်နီၤ အဝဲ အဒ့မုၣ်န့ၣ်မ့ၢ်နီၤ ကဘၣ်ကွၢ်ထွဲက့ၤဝဲဒၣ်အကၠီလီၤနီၤ ခီဖျိလၢအကၠီန့ၣ် ဖံးတၢ်မၤတၢ်တသ့လၢၤဘၣ်နီၤ ဒီးအဝဲဟးစ့ၢ်ကီးတကျၢၤကျၢၤ အဲၣ်တကျၢၤကျၢၤဘၣ်မ့ၢ်နီၤ အဝဲဟးစ့ၢ်ကီးအဲၣ်တကျၢၤတကျၢၤလၢၤဘၣ်နီၤ ဟးဒ့ခံဒ့ငွဲၣ် အဃိသတးန့ၣ်နီၤ ပမ့ၢ်တဲလၢအချ့တပၤန့ၣ်နီၤ အဒ့မုၣ်န့ၣ်ကွၢ်ထွဲက့ၤဝဲဒၣ်အကၠီ တကးဒံးဘၣ်နီၤ အဝဲအဝၤစ့ၢ်ကီးနီၤ ကွၢ်ထွဲက့ၤဝဲဒၣ်အကၠီနီၤ တၢ်တဲဝဲဒၣ်န့ၣ်နီၤ အဝဲသုအိၣ်ဃုာ်ဝဲဒၣ်တနံၣ်ဘၣ်တနံၣ် တလါဘၣ်တလါနီၤ ဒီးထီၣ်ဖိဝဲဒၣ်တဂၤလီၤနီၤ အသုဒီမါဝၤခံဂၤန့ၣ် အဒ့မုၣ်တဂၤန့ၣ် ထီၣ်ဖိဝဲဒၣ်တဂၤ ဒီးထီၣ်ဖိဝဲဒၣ်တဂၤန့ၣ်နီၤ ဒီးတၢ်တဲဒၣ်လၢ အဝၤတဂၤန့ၣ်မ့ၢ်နီၤ ခီဖျိလၢအဝဲကွၢ်ထွဲဝဲဒၣ် အကၠီတဂၤန့ၣ် တနံၣ်ဘၣ်တနံၣ်နီၤ အနံၣ်အလါအသီအါထီၣ်ဘၣ်န့ၣ်နီၤ တၢ်တဲဝဲဒၣ်လၢ တၢ်ဘျဲဘၣ်အီၤအံၤလီၤနီၤ ဒီးဘၣ်တနံၤန့ၣ် အဝဲထံၣ်လိာ်သးဒီး အဝဲကိးထံၣ်လိာ်သးဒီးမနုၤလဲၣ်အမါမ့ၢ်နီၤ လၢအဝဲ တၢ်အီၣ်မ့ၤလီၢ်န့ၣ် ဒီးဖဲဝဲန့ၣ်ဟီဒီး ဘၣ်လၢ အဒ့မုၣ်န့ၣ်မ့ၢ်နီၤ အဝဲ ဖိၣ်ဃဲမုၣ်န့ၣ် ဖိၣ်ဃဲမုၣ်နီၤဒီး ဘၣ်လၢအဝဲ ဘုးလီၤန့ၢ်ဝဲဒၣ်အကၠီမ့ၤနီၤ ကဒုးအီၣ်ဝဲဒၣ်အကၠီမ့ၤ ဒီးအဝဲဘုးလီၤဝဲဒၣ်အကၠီမ့ၤဘၣ်နီၤ အဝဲလူလီၤဝဲဒၣ်ကသူထံကသူဘီနီၤ စံၣ်ဘီန့ၢ်ဝဲဒၣ်ဝဲနီၤ အဝဲပာ်လီၤဝဲဒၣ်လၢအကၠီမ့ၤန့ၣ် ဒီးအကၠီန့ၣ်နီၤ အီၣ်ဝဲလီၤနီၤ ဒီးအကၠီန့ၣ် အီၣ်ဝဲဒၣ်လီၤ အီၣ်ဝဲဒၣ်လၢအဝဲ နီၢ်တၢၤန့ၣ်နီၤ အဝဲစုတနီၤခီၣ်တနီၤဘၣ်န့ၣ် တၢ်တဲဒၣ်လၢမ့ၤသ့ၣ်တဖၣ်န့ၣ် လီၤဆံလီၤလူလၢအလိၤဒီဒူၣ်ထၢနီၤ အီၣ်တမီမီနီၤ ဒ်သိးဒီးပှၤကညီလၢအဘၣ် အကဲဒၣ် handicap ဒ်သိး အထူၣ်စိပျၢ်ဒီးစုတနီၤခီၣ်တနီၤသ့ၣ်တဖၣ်န့ၣ်ဟီဒီး ပမ့ၢ်ဘၣ်တဲန့ၣ် အဖီၣ်တၢ်ကျဲၤအါဘၣ်မ့ၢ်နီၤ ဒီးအဝဲအီၣ်လီၤမ့ၢ်နီၤ တၢ်ခိၣ်အ့ၣ်ကကျါ ဒီးအစုသ့ၣ်တဖၣ်န့ၣ်နီၤ ဟိးဒဲးဒိးကျဲကျါသးန့ၣ် ဖဲန့ၣ်န့ၣ်နီၤ အဝဲ အဒ့မုၣ်န့ၣ်နီၤ ကွၢ်ကၠီန့ၣ်နီၤ သးကညီၤဘၣ်ကၠီလီၤနီၤ ဖဲန့ၣ်န့ၣ်နီၤ အဝဲအဝၤန့ၣ်ဟဲလၢအအိၣ်ဘၣ်ဒီး တဲအီၤနီၤ တဲဝဲဒၣ်မနုၤလဲၣ်အမါန့ၣ် တဲဝဲဒၣ် အံၤဒုးနီၤ အဝဲ ယကွၢ်ထွဲနကၠီဒုး တကဲလၢၤဘၣ်တဲဒၣ် အဝဲ ပဝဲအီၤဒုး ပအိၣ်လၢပဖိလံမ့ၢ်နီၤ အဃိန့ၣ် ပကဘၣ်အိၣ်လီၤဆီလီၤနီၤ ပကဘၣ် ပအိၣ်တပူၤဃီဒုးတသ့လၢၤဘၣ်မ့ၢ်နီၤ ယကွၢ်ထွဲအီၤသ့ၣ်ဘျဲၣ်လံနီၤ အဝၤတဲအီၤ တဘျီန့ၣ် အဝဲ မ့ၢ်န့ၢ်ကၠီတဂၤနကမၤယဲလီၤ ပမ့ၢ်အိၣ်လီၤဆီဟံၣ် အဝဲမ့ၢ်လဲၣ် ဖိၣ်ဃဲမုၣ်န့ၣ်ကၢ်မ့ၢ်နီၤ တယါန့ၣ်ကၠီတဂၤအံၤဒီး ပကလဲၤပာ်လၢအဝဲ ပှၤသူၣ်က့သးပှၢ်ဒီးယၤ လၢဒ်သိးဒီးအဝဲ ပှၤ အဝဲမ့ၢ်လဲၣ် အကလဲၤပာ်ဝဲဒ်သိးဒီးမ့ၢ်လဲၣ်အဝဲ aged care မ့ၢ်နီၤ ဒ်သိးဒီးအဝဲ ပှၤသးပှၢ်အိၣ်ဟံၣ်န့ၣ်မ့ၢ် ပှၤကွၢ်ထွဲဝဲဒၣ်ပှၤသးပှၢ်လီၤန့ၣ် အကလဲၤပာ်ဖဲန့ၣ်နီၤ ဒီးမနုၤလဲၣ် ဒီးဖိၣ်ဃဲမုၣ်န့ၣ်မ့ၢ်နီၤ အဝဲဒဲဝဲဒၣ်မဲာ်သၣ်န့ၣ်ဖးတဲဒၣ် တဲဝဲနမၤကဲတသ့ဘၣ် အဒဲဒၣ်ဝဲမဲာ်သၣ်န့ၣ်မ့ၢ်နီၤ အဒဲဒၣ်ဝဲမဲာ်သၣ်န့ၣ်ဖးဝဲန့ၣ် တဲဝဲဒၣ် နမၤကဲတသ့ဘၣ်နီၤ နသ့ၣ်ညါတဲဒၣ် အဝဲသးကၠီတဲဒၣ် အဝဲသးကၠီ မ့ၢ်နသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးအံၤဧါ အဝဲတဲဝဲဒၣ် မနုၤလဲၣ် အဝၤန့ၣ် တၢ်ဂ့ၢ်တၢ်ကျိၤမနုၤလဲၣ်နီၤ အဝၤကၠီ တဲဝဲဒၣ်စးထီၣ်ဖဲ သးမိၢ်သးပၢ်သံကွံာ် ဒီးသးဖံတအိၣ်လၢၤဘၣ်လီၢ်ခံန့ၣ် သးကၠီတဂၤအံၤန့ၣ် ကွၢ်ထွဲသးလၢနီၢ်ဆံးခါလံၤလံၤလံနီၤ ဒီးအဝဲဟးဃုဝဲတၢ်ဖံးတၢ်မၤသ့ၣ်တဖၣ်န့ၣ် တခါဘၣ်တခါန့ၣ်တန့ၢ်ဘၣ် ဒီး ခီဖျိလၢအဝဲ ဟ့ၣ်လီၤအသးလၢယဂီၢ်နီၤ ဟ့ၣ်လီၤသးလၢယဂီၢ်နီၤ ဃုကျိၣ်ဃုစ့လၢယဂီၢ်အဃိန့ၣ် အဝဲန့ၣ်ကဲထီၣ်ဝဲဒၣ်ဒ်န့ၣ်နီၤ ယကတဲနၤနီၤ ကနၣ် အဝဲတဲဒၣ်အဝၤဒ်န့ၣ် ဖဲအံၤနီၢ်ဆံးခါန့ၣ်နီၤ တချုးလၢယကၠီတဂၤအံၤ အဝဲကဲထီၣ်ဝဲဒၣ် ဟဲဒံးခဲလၢာ်ဘၣ်န့ၣ်နီၤ တၢ်တဲဝဲဒၣ်လၢ တၢ်တနံၤန့ၣ် အဂံၢ်တအိၣ်လၢၤဘၣ် ဒီးအဝဲလဲၤထိနီၤ အလဲၤထိဝဲဒၣ်အဆၢကတီၢ်န့ၣ် အဝဲသးအိၣ်ခိးလၢအဝဲပှဲၤထိချၢမ့ၢ်နီၤ အဝဲတဲသးလၢ အဝဲတဲသးလၢ အိၣ်ခိးသးဖဲအံၤနီၤ တဘၣ်လိၣ်ဟးနီတဘျီဘၣ် ဒီးသးဆူၣ်န့ၣ်အိၣ်ခိးလီၤ ဖဲန့ၣ်န့ၣ်နီၤ သးကၠီန့ၣ် ခီဖျိလၢအဂံၢ်တအိၣ်ဘၣ်အဃိန့ၣ် အဝဲလဲၤထိနီၤ ထိ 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 ထိဘျီန့ၣ် အဝဲ တၢ်တဲဝဲဒၣ်လၢ တၢ်တဲဝဲဒၣ်လၢမနုၤလဲၣ် အကၠီန့ၣ်မ့ၢ်နီၤ အကၠီန့ၣ်ဟီဒီး အဂံၢ်တအိၣ်ဘၣ်ဟီဒီး အဝဲထိပှၤထိဘၣ်အါသလၢနီၤ ထိဘၣ်အါသလၢမ့ၢ်နီၤ အဝဲမူတရံးဒံးဘၣ်သးလီၤ တဘျီန့ၣ်နီၤ အဒ့မုၣ်န့ၣ်ဟီဒီး အိၣ်ခိးဒၣ်န့ၣ် တၢ်ဆၢကတီၢ်န့ၣ်ယံာ်တလၢ အဝဲတဲဝဲမ့ၢ်နီၤ သးအိၣ်ခိးလၢတၢ်ချၢန့ၣ် တၢ်ဆၢကတီၢ်ယံာ်တလၢအဃိန့ၣ် သးလဲၤလၢပှၢ်လီၤကွၢ်ဒီး သးထံၣ်ဝဲဒၣ်သးကၠီန့ၣ်နီၤ အဝဲဟးဂဲၤဆၢထၢၣ်ချၢချၢတချၢချၢဒီး တၢ်တဲဝဲဒၣ်လၢ အဝဲ အထံၣ်ဝဲဒၣ်ယၤနီၤ ယကၠီန့ၣ်ထံၣ်ယၤပှၤန့ၣ်နီၤ အဝဲပာ်ဆူၣ်အသးလီၤ. နီၢ်ကီၢ်န့ၣ် ကြၢးလၢအဝဲဟ့ၣ်ဆူဝဲလံနီၤ ဘၣ်မနုၤအဃိလဲၣ် အဝဲထံၣ်ယၤအဃိန့ၣ် အဝဲပာ်ဆူၣ်အသးဒီး အဝဲဂဲၤဆၢထၢၣ်ဒီး ထိဒီးဝဲလီၤ. ဖဲန့ၣ်န့ၣ်နီၤ သးတူၢ်ဘၣ်လၢ သးကၠီန့ၣ် ဟ့ၣ်လီၤသးသးဂီၢ်နီၤ ဖဲန့ၣ်န့ၣ်နီၤ သးကၠီန့ၣ် ပှၤထိဘၣ်အလီၢ်ခံကတၢၢ်ထံၣ်န့ၣ် ဘၣ်ဝဲဒၣ်လၢအကိးကျၢၢ်ခံအဃိန့ၣ် အဝဲတနီၣ်သးလၢၤဘၣ်ဒီး တုၤလၢအဝဲ မံပၢၢ်ထီၣ်ဒီး အနီၢ်ခိက့ၢ်ဂီၤန့ၣ် ကဲထီၣ်ဝဲဒၣ်ဒ်န့ၣ်လီၤ. မ့ၢ်နသ့ၣ်ညါနီၤ အဝဲတဲဒၣ် အဝဲ အဝၤဂ့ၤမ့ၢ်နီၤ အဝဲလဲၤထီၣ် လဲၤထီၣ်လၢဟံၣ်မဲာ်ညါမ့ၢ်နီၤ ဆ့ၣ်နီၤဟီၣ်ဝဲဒၣ်ဖဲ လၢညါခါနီၢ်ဆံးခါ အဆ့ၣ်နီၤဟီၣ်လီၢ်န့ၣ်နီၤ ဖဲန့ၣ်န့ၣ်နီၤ ဖဲန့ၣ်န့ၣ်နီၤ အကၠီန့ၣ် ဂဲၤဆၢထၢၣ်ကျၢၤကျၢၤတကျၢၤကျၢၤ ကျၢၤကျၢၤတကျၢၤကျၢၤမ့ၢ်နီၤ အဝဲ စုတနီၤခီၣ်တနီၤနီၤ ခါအံၤကျဲကျါ ဒီးအဝဲ လဲၤဖ့ၣ်လီၤဝဲဒၣ်ဒ်သိးလၢညါခါ အဟဲက့ၤကၠီန့ၣ် အဒ့မုၣ် အတၢ်ဂီၤဖိန့ၣ်လီၤ. ဒီးအဝဲ ဟဲက့ၤကၠီန့ၣ်ဝဲဒၣ် လဲၤဖ့ၣ်လီၤဝဲဒၣ်အဒ့မုၣ်မ့ၢ်နီၤ လဲၤဖ့ၣ်လီၤဝဲဒၣ်အဒ့မုၣ်လၢနီၤ အဒ့မုၣ်မ့ၢ်ယါမ့ၢ်နီၤ အဒ့မုၣ်န့ၣ်ကွၢ်ထီၣ်ဝဲဒၣ်အမဲာ်မ့ၢ်နီၤ အဒ့မုၣ်န့ၣ်ဟီလီၤလီၤ တဘျီအဝဲဖီၣ်ဝဲဒၣ်ကၠီနီၤ အဝဲတဲဒၣ်ကၠီဒ်နီၤ ကၠီဧၢနီၤ သးကကွၢ်ထွဲနၤတုၤလၢ နမဲာ်ဘံၣ်ခီၣ်ခါလီၤ. ဖဲန့ၣ်န့ၣ်နီၤ အကၠီန့ၣ်သ့ၣ်ညါလီၤသးယဲမ့ၢ်နီၤ အကၠီဒုးသ့ၣ်ညါလီၤသးယဲနီၤ သးမ့ၢ်အိၣ်မူကဲဒုး သးဒ့မုၣ်ဟံၣ်ဖိဃီဖိဒုး ကဘၣ်ဖှီၣ်ဘၣ်နး ကဘၣ် ကၠီမနုၤလီၤနီၤ အဃိသတးန့ၣ်နီၤ တၢ်တဲဝဲဒၣ်လၢ အဝဲ အကၠီန့ၣ်မ့ၢ်နီၤ သ့ၣ်ညါလီၤအသးဒ်န့ၣ်ဝံၤဒီး အဝဲပာ်လီၤအသးလၢ အတဘၣ်သးအိၣ်မူလၢဟီၣ်ခိၣ်ချၢလၢၤဘၣ်. ဘၣ်မနုၤဃိလဲၣ် အဝဲမ့ၢ်အိၣ်မူလၢဟီၣ်ခိၣ်ချၢလီၤနီၤ တၢ်တဲဝဲဒၣ်လၢ အိၣ်မူလၢၤဝဲတၢ်ဆၢကတီၢ်လီၤမ့ၢ်နီၤ ကလၢၤဂီၤဝဲတၢ်ဆၢကတီၢ်ယဲ အဃိန့ၣ် ပယီၤဖိတဲဝဲဒၣ်မ့ၢ်လဲၣ် စးကိၣ်မံၤလ့ဧါ, စးကိၣ်မံၤလ့နီၤ, ပယီၤဖိတဲဝဲဒၣ်စးကိၣ်မံၤလ့မ့ၢ်နီၤ, ဘှံးသးလၢဟီၣ်ခိၣ်ဃၢၤမ့ၢ်နီၤ, အဝဲတဲဒၣ် နအိၣ်မူနာ်က့သ့ၣ်ဘှံးသးလၢဟီၣ်ခိၣ်ဃၢၤဃီလီၤမ့ၢ်နီၤ, အဲၣ်ဒိးတဲဝဲဒ်န့ၣ် အဃိသတးန့ၣ်နီၤ အကၠီန့ၣ် အကၠီန့ၣ်မ့ၢ်နီၤ, အဝဲက့ၤမံနီၤလၢလီၢ်မံခိၣ်န့ၣ်လီၤ. က့ၤမံနီၤလၢလီၢ်မံခိၣ်မ့ၢ်နီၤ အဝဲပ့းကသါလီၤ. အဝဲကိးကသါမ့ၢ်နီၤ, အဝဲကိးကသါ တပနံးခံပနံးမ့ၢ်န့ၣ်နီၤ, ခီဖျိလၢအဂံၢ်အဘါတအိၣ်ဘၣ်အဃိန့ၣ် အသးသမူန့ၣ်ဟးထီၣ်လီၤ. ဒီးတဲဝဲဒၣ်နီၤ, ဒီးတနၤကျၢၤန့ၣ် အဒ့မုၣ်န့ၣ် တူၢ်ဘၣ်ဝဲဒၣ်လၢ အကၠီတဂၤအံၤန့ၣ် တသီၣ်တသဲ တဟူးတဝးနီၤ, တဃ့အီၣ်ဃ့အီတၢ်ဘၣ်နီၤ. လၢအပူၤကွံာ်န့ၣ် အကၠီတဂၤအံၤန့ၣ် အဝဲကိးအဒ့မုၣ်နီၤ, ကိးအဒ့မုၣ်ဝံၤန့ၣ်နီၤ, အဝဲဃ့အီၣ်ဃ့အီတၢ် ခီဖျိလၢအဝဲဖီၣ်တၢ်တသ့နီတမံၤဘၣ်နီၤ, မၤတသ့နီတမံၤဘၣ်အဃိန့ၣ် အဝဲအီၣ်မၢဝဲဒၣ် အဒ့မုၣ်လၢအဒ့မုၣ်ကမၤစၢၤအီၤလီၤ. အဃိသတးန့ၣ်နီၤ, တၢ်တနၤန့ၣ်ဟီဒုး အဝဲတနီၣ်ဃ့အီၣ်ဃ့အီတၢ်လၢၤဘၣ်အဃိန့ၣ် အဒ့မုၣ်န့ၣ် တူၢ်ဘၣ်ဝဲဒၣ်လၢအကၠီတဂၤအံၤဒုး ကဘၣ်ဘၣ်တၢ်တမံၤမံၤလီၤ. ဒီးဖဲန့ၣ်န့ၣ်နီၤ, အဒ့မုၣ်န့ၣ်လဲၤကွၢ်ဝဲဒၣ်အကၠီလီၤ. ဒီးလဲၤကိးဝဲဒၣ်ကၠီကၠီ, ဒီးအကၠီန့ၣ် တကိးဆၢအီၤလၢၤဘၣ်. ဖဲန့ၣ်န့ၣ်နီၤ, အဒ့မုၣ်န့ၣ်လဲၤဖီၣ်ဝဲဒၣ်အကၠီနီၤ, လဲၤဖီၣ်ဝဲဒၣ်အကၠီဒီးအကၠီန့ၣ် တၢ်တဲဝဲဒၣ်လၢ လီၤသံလီၤဝါနီၤ, အိၣ်ညါချံပဲ ချံပဲနီၤ, သွံၣ်တဖုသးတဖုလၢၤဘၣ်. ဒီးဖဲန့ၣ်န့ၣ်နီၤ, အဒ့မုၣ်န့ၣ်နီၤ ဆ့ၣ်နီၤဖဲအကၠီကပၤန့ၣ် ဟီၣ်ကိးပသူလၢတၢ်သူၣ်အ့ၣ်တဲသးအ့ၣ်တဲလၢ တၢ်သူၣ်ဘၣ်ဒိသးဘၣ်ဒိအပူၤဒီး ဟီၣ်ကိးပသူလီၤ. ဒီးဖဲန့ၣ်န့ၣ်နီၤ အဝၤန့ၣ်ဟဲထီၣ်ဝဲလီၤ. အဝၤန့ၣ်ဟဲထီၣ်ဝဲန့ၣ်နီၤ, အဝၤန့ၣ်ဖီၣ်ဟုအီၤလီၤနီၤ, အဝၤန့ၣ်တဲအီၤနီၤ, အဝၤန့ၣ်တဲအီၤမးနီၤ, တဘၣ်လိၣ်ဟီၣ်လၢၤဘၣ်. အံၤဒုး ဝံၤလံနီၤ, တၢ်မၤလၢဟီၣ်ခိၣ်ဝံၤလံ. အဃိသတးန့ၣ် ဒီး ပကဘါထုကဖၣ်လၢအဂီၢ်လီၤနီၤ. ဖဲန့ၣ်န့ၣ်နီၤ တၢ်တဲဝဲဒၣ်လၢ မုၢ်ဝါထီၣ်ဘျီန့ၣ် အဒ့မုၣ်န့ၣ်မၤဂ့ၤမၤဝါက့ၤဝဲဒၣ်အကၠီ, ဒီး မၤလၢမၤပှဲၤဝဲဒၣ်မနုၤလဲၣ် ဒ်သိးဒီးအကၠီ အတၢ်မၤဂ့ၤအီၤန့ၣ်မ့ၢ်နီၤ. ဒီးအဝဲဘါထုကဖၣ်ဝဲဒ်နီၤ, တဲဝဲဒၣ် က့ၤလၢညါဒီးက့ၤမုာ်မုာ်နီၤကၠီ, တယံာ်ဘၣ်သ့ၣ်ဒီး ယကက့ၤပိာ်နခံလီၤ. အဃိသတးန့ၣ် ပအိၣ်မူဟီၣ်ခိၣ်ချၢဒီး တမ့ၢ်တၢ်နီတမံၤဘၣ်နီၤ, ပကဲဝဲဒၣ် ပှၤတမှံၤလၢဟီၣ်ခိၣ်ချၢလီၤ. ဒီးပအိၣ်ဒီးပဟံၣ်ပဃီဒၣ်လဲာ်နာ်က့သ့ၣ် တမ့ၢ်တၢ်နီတမံၤဘၣ်နီၤ. ဒီးတၢ်တဲပူတဖျၢၣ်ဒီး ကတၢၢ်ဝဲဒၣ်ဖဲလီၤနီၤ. ဒီးဒီပုၢ်ဒီဝဲၢ်လၢဟဲဒိကနၣ်တၢ်ဃဲၤပူသ့ၣ်တဖၣ်ကိးဂၤဒဲး, အံၤဒ်နီၤ, တၢ်တဲပူတဖျၢၣ်ဒီး မ့ၢ်အန့ၢ်ဒိးန့ၢ်တဲာ်လၢနသုဂီၢ် တမံၤမံၤဧါနီၤ. ဒီးဖဲပအိၣ်မူအဆၢကတီၢ်နီၤ, ပဒီပုၢ်ဝဲၢ်သ့ၣ်တဖၣ်နီၤ, ပမ့ၢ်တအဲၣ်လိာ်ကွံလိာ်ပသးဘၣ် ကဒဲကဒဲဘၣ်န့ၣ်နီၤ, မတဂၤလဲၣ်နီၤ ကဟဲအဲၣ်ပှၤ, ဒီးပဒီပုၢ်ဝဲၢ်နီၤ, ပဒီပုၢ်ဝဲၢ် ပမ့ၢ်တကွၢ်ထွဲလိာ်သးဘၣ် ကဒဲကဒဲန့ၣ်နီၤ, မတဂၤလဲၣ်ကဟဲကွၢ်ထွဲပှၤ. အဃိသတးန့ၣ်နီၤ, ဖဲပအိၣ်မူဒံးအဆၢကတီၢ်နီၤ, ပမ့ၢ်ဘၣ်က့ၤထိၣ်သတြီၤလီၤတၢ်တဲပူဖိတဖျၢၣ်အံၤန့ၣ်လီၤ, ပဒီပုၢ်ဝဲၢ်န့ၣ် မ်ပအဲၣ်လိာ်ကွံလိာ်ပသးနီၤ. တၢ်တဲဒိတဲတဲာ်ဝဲဒၣ်လၢပှၤသးပှၢ်တၢ်ကတိၤသ့ၣ်တဖၣ်န့ၣ်, ပုၢ်မ့ၢ်လီၤဃံၤန့ၣ် ဝဲၢ်ဝံဆၢထၢၣ်, ဝဲၢ်မ့ၢ်လီၤဃံၤန့ၣ် ပုၢ်ဝံဆၢထၢၣ်. ဒ်န့ၣ်အသိးမး တၢ် ဒ်သိးဒီး ဒ်န့ၣ်အသိးမးမ့ၢ်နီၤ, ဒ်န့ၣ်အသိးမးတၢ်လဲၤထီၣ်လဲၤထီလၢပဟံၣ်ဖိဃီဖိ ဒီးပဒီပုၢ်ဝဲၢ်သ့ၣ်တဖၣ်န့ၣ်အကျါန့ၣ် ကအိၣ်မ့ၢ်နီၤ. အဃိသတးန့ၣ် စံးဘျုးဘၣ်သုကိးဂၤဒဲးလၢနသုဟဲဒိကနၣ်ဘၣ်က့ၤတၢ်ဃဲၤပူ လၢမုၢ်တဟါညါအံၤလီၤ. တၢ်ဘျုးတၢ်ဖှိၣ် အိၣ်ဆူၣ်အိၣ်ချ့မူဆူၣ်ပၢၤကိးဂၤဒဲး, ဒီးတလိၣ်သးပ့ၤနီၣ်ဝဲဒၣ်လၢ တၢ်ဟ့ၣ်ဂံၢ်ဘါယၤလၢ like, subscribe ဒီး share န့ၣ်မ့ၢ်နီၤ. ဒီးတၢ်တဲပူတဖျၢၣ်အံၤဟီဒီး နသုမ့ၢ်ဘၣ်သ့ၣ်သးလၢ နသုတၢ်တူၢ်ဘၣ်မ့ၢ်နီၤ, တၢ်တူၢ်ဘၣ်မ့ၢ်အိၣ်လၢနသုဒီပုၢ်ဝဲၢ်အကျါတမံၤမံၤဒီး ဝံသးစူၤနီၤ comment လီၤဒီး share လီၤန့ၢ်ဝဲဒၣ်နသုနီၤ, နသုပုၢ်သုဝဲၢ်လၢ ဘၣ်ထွဲဒီးနသုမ့တမ့ၢ်ဘၣ်ဟီဒီး တဂၤတဂၤလၢတၢ်တူၢ်ဘၣ်အိၣ် ဒီး share လီၤဒိကနၣ်သကိးမ့ၢ်နီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး.